ဂီၤလၢအဂ့ၤ ဒီပုၢ်ဝဲၢ် ကညီဖိခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ Merry Christmas တနံၤညါအံၤ 25 သီ မဟါတခီန့ၣ် ဘၣ်ဝဲဒၣ်လၢပှၤဆိးသီ ယဲဒၣ်ဒီးယဆိးသီလၢယဟံၣ် ပၢ်ဒီးယတံၤသကိး တပူၤညါ ဒီးကၠိသရၣ် ဒီးခိၣ်ဒီးနၢ် ဒီးသ့ၣ်ပှၢ် တမူတကိး ပှၤကညီပၢ်မး ဖဲလၢအိၣ် တၢ်ဘူးတၢ်ယံၤ တဲမး ကိးမုၢ်နံၤဒဲး မ့ၢ်ဝဲဒၣ်တၢ်တူၢ်လိာ်တံၤသကိးသ့ၣ်တဖၣ်လၢ 24 သီ ပာ်ကဲလိာ်ဝဲတၢ်ဆိးသီန့ၣ်နီၤ. ယအိၣ်ဒီးတၢ်ကစီၣ်တခါနၤနီၤ, တၢ်ကစီၣ် နီၢ်ကီၢ်န့ၣ် တၢ်ကတဲမး တၢ်ကစီၣ်ဖုၣ်ကိာ်ဖိခံခါ တၢ်ကစီၣ်ဖုၣ်ကိာ်ဖိခံခါအံၤနီၤ ပမ့ၢ်ကွၢ်လၢ ထံထီၣ်ဒီးပကထံၣ်အီၤ, ပမ့ၢ်ကွၢ်လၢတၢ်ကစီၣ်သန့ကိးသန့ဒဲးန့ၣ် ပကထံၣ်အီၤ ပှၤပာ်ဖျါထီၣ်ဝဲ. ယကတဲမးတၢ်ဂ့ၢ် ဖါတံၢ်ထၣ်စံး အတၢ်ကတိၤခံခါ အတၢ်ကတိၤလီၤလၢ state အခိၣ်ခံခါ ဒီးလၢတၢ်လီၢ်ခံတီၤစ့ၢ်ကီးတတီၤဃီတမ့ၢ်ဘၣ်. ပကတဲမးလၢ ထၣ်စံးမၤဝဲဒၣ် ကမၤဝဲသပှၢ်တၢၢ်လီၤ. ကတဲမးထၣ်စံးပှၤလၢအအိၣ်ဒီးတၢ်စိတၢ်ကမီၤလၢကီၢ်ကၠီၣ်တဲၣ်ပူၤတဂၤ ကတဲမးဒ်န့ၣ် အဂ့ၢ်ဘၣ်ဃးတၢ်ကစီၣ်ခံခါ, တၢ်တၢတမံၤန့ၣ် အဝဲလဲၤပာ်ဖျါထီၣ်ဝဲဒၣ်လၢဝ့ၢ်ထံခိၣ် state ဖဲလၢအဝဲလဲၤလၢဝ့ၢ်ကံၢ်မဲန့ၣ် အဝဲတဲဝဲဒၣ်လၢ ကံၢ်မဲအကျိာ် ภาษาเหนือ နီၤ ခမၢန့ၣ် တဲဝဲဒ်လဲၣ် တဲဝဲဒၣ် ပှၤဆါကသံၣ်ကပၤသ့ၣ်ဧၢ, တၢ်ဆၢကတီၢ်နအိၣ်ဒ်လၢနသုဂီၢ်, ဟ့ၣ်သုတၢ်ဆၢကတီၢ်ဒ်အံၤ, ပတုာ်ကွံာ်အီၤတခီနီၤ, ပတုာ်ကွံာ်အီၤအိၣ်ပတုာ်ချုးဒံး ခံမံၤတမံၤန့ၣ် นายอำเภอ သ့ၣ်ဧၢ, ကီၢ်ဆၣ်ခိၣ်ကိးကီၢ်ဒဲး, ဒီး ผู้กำกับ နီၤ, ผู้กำกับ န့ၣ် ပကတဲမးပၢၤကီၢ် director ဖဲတၢ်လီၢ်ဟီၣ်ကဝီၤဖဲကီၢ်ဆၣ် တဘ့ၣ်ဒီးတဘ့ၣ်နီၤ, အိၣ်ဝဲလၢ อำเภอ ပူၤန့ၣ် အိၣ်ဝဲဒၣ်ကီၢ်ဆၣ်ခိၣ်, ဒီးပလံး ပၢၤကီၢ်အရူဖဲန့ၣ်န့ၣ် ပၢၤကီၢ်အခိၣ်တဂၤ ပကိးမးလၢ director လၢတၢ်လီၢ်ကီၢ်ဆၣ်ပူၤ, ဒီးဟ့ၣ်ပလီၢ်ဝဲဒၣ် တဲဝဲဒၣ်ဒ်အံၤနီၤ, တဲဝဲ ပှၤဆါတၢ်သ့ၣ်တဖၣ်န့ၣ် ပဟ့ၣ်သုနတၢ်ဆၢကတီၢ်ဒံး, တချုးလၢသုမံၤသုသၣ်ဖျါထီၣ်ဒံးဘၣ်, ဒ်သိးလၢ အပူၤကွံာ်လၢတၢ်ကဲထီၣ်သးလၢ အဝဲဒၣ်ကဲဒံးကီၢ်ခိၣ်အခါနီၤ, မၤဝဲဒ်န့ၣ်, မ့မ့ၢ်တုၤလၢတၢ်ဆၢကတီၢ်တလၢဘျီဒီး သုမံၤဖျါထီၣ်တဘျီဃီဒီး အဝဲဒၣ်န့ၣ် မ့ၢ်ဝဲဒၣ်တၢ်စဲၤခံ ပယီၤကိးဝဲနီၢ်ကၠၣ်နီၤ, တၢ်စဲၤခံဝဲဒၣ်လၢနသုဂီၢ်န့ၣ်လီၤ. ဒီးအဝဲမၢလီၤကဒီးဝဲဒၣ် ကီၢ်ဆၣ်ခိၣ်ဒီးပၢၤကီၢ်ခိၣ်န့ၣ် တဲဝဲဒၣ် ပှၤဆါကသံၣ်ကပၤမ့ၢ်အိၣ်ဒံး သုဝဲသုအိၣ်တသ့ဘၣ်. ပှၤဆါ သုမ့ၢ်အိၣ် ပှၤဆါကသံၣ်ကပၤ ကသံၣ်မူၤသံၣ်ဘှီးဒိၣ်အံၤ တဘၣ်အိၣ်ဘၣ်. အမ့ၢ်ကဘၣ်ဟးထီၣ်ကွံာ်တဂၤမး. အဃိသတးန့ၣ် သုမ့ၢ်တမၤထွဲဝဲဒၣ် ပဒိၣ်အတၢ်နဲၣ်လီၤအတၢ်ကလုၢ်ဘၣ်န့ၣ် ကတဲာ်ကတီၤထီၣ်ဃုထီၣ်နထၢၣ်နမီၢ်ဒီး ဃုနကျဲလၢနကစၢ်ကလဲၤအိၣ်က့ၤဒၣ်ဝဲ တဲဝဲဒၣ်. အဝဲတဲဝဲဒၣ်ဒူဒူလီၤနီၤ. အခီပညီပာ်ဖျါထီၣ်ဝဲဒၣ်လၢ ဖါတံၢ်ထၣ်စံးန့ၣ် အဝဲဒိးန့ၢ်တၢ်စိတၢ်ကမီၤလၢပှဲၤပှဲၤလၢပဒိၣ် รัฐบาล တဆူညါအံၤ တဖှဲးညါအံၤ government တခါအံၤနီၤ. ဒီး တဲဝဲဒၣ်နသုကဘၣ်လဲၤဃုက့ၤနတၢ်လီၢ်တၢ်ကျဲ နတၢ်အိၣ်တၢ်ဆိးလီၤလၢအသီလီၤ. တဲဝဲဒၣ် นายอำเภอ ဒီး ผู้กำกับ နီၤ. ဒီးတၢ်တဲဝဲဒၣ်လၢ state ခိၣ်ပှၤကွၢ်ဂီၢ်မုၢ်ဂီၢ်ပၤ ပှၤအကညီလၢကလီကလီ ဒီးတကးဒံးဘၣ်န့ၣ် တၢ်ကစီၣ်သန့ပျၢ်လီၤဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ ပာ်ဖျါထီၣ်ဝဲဒၣ်လၢ တနံၣ်ညါအတီၢ်ပူၤ ဟ့ၣ်က့ၤသုတၢ်ဆၢကတီၢ်ဖဲတနံၣ်ညါအတီၢ်ပူၤအံၤလီၤ. တုၤလၢသုမံၤသုသၣ်ဖျါထီၣ်တဘျီန့ၣ် သုမံၤကဘၣ်တၢ် ပှၤဆါကသံၣ်လၢတၢ်လီၢ်ဟီၣ်ကဝီၤကိးတီၤဒဲးန့ၣ် နမံၤကဘၣ်တၢ်ဆှၢလီၤဆူ นายอำเภอ ဒီးပၢၤကီၢ်ခိၣ်ဖဲန့ၣ်, ဒီးပၢၤကီၢ်ခိၣ်မ့ၢ်တမၤဝဲဘၣ်န့ၣ် အဝဲဒၣ်န့ၣ်တဲ ဝံၤဒီးနထၢၣ်နမီၢ်ဒီးဃုက့ၤနလီၢ်နကျဲလၢအသီ ကီၢ်ဆၣ်ခိၣ်နီၤ, ဝံသးစူၤ ကီၢ်ဆၣ်ခိၣ်ဒီးပၢၤကီၢ်ခိၣ်ခံခါန့ၣ် အဝဲဒၣ်န့ၣ်မ့ၢ်တၢ်ကစီၣ် တၢတခါလၢအဘၣ်ဃးဒီး ဖါတံၢ်ထၣ်စံး အတၢ်စိတၢ်ကမီၤလၢအအိၣ်ဒံးဝဲဒၣ်ဒံး အဃိသတးန့ၣ် တဲဝဲဒၣ် မၢလီၤဝဲဒၣ်ပှၤဆါကသံၣ်မူၤကသံၣ်ဘှီး ဒီး นายอำเภอ ဒီး ผู้กำกับ မၢလီၤပှၤသၢဂၤ, ခီဖျိပှၤသၢဂၤ ပကတဲမး တၢ်ဂ့ၢ်ခံခါတခါ ဘၣ်ဃးလၢအတၢ်စံးတၢ်ကတိၤ, ဒီးပမ့ၢ်ပဲာ်ထံနီၤဖးန့ၣ် တၢ်လၢထၣ်စံးန့ၣ် အတၢ်စိတၢ်ကမီၤမ့ၢ်တဒိၣ်ထဲထံးန့ၣ်ညါဘၣ်န့ၣ် အတဲကတိၤတၢ်ကဲတဘူၣ်ဘၣ်. အဒုၣ်အဒါအိၣ်ဒီဒူၣ် ပှၤတၢၣ်အီၤ ပှၤကနီၣ်စံၣ်ထီၣ် ပှၤတဲဆူၣ်တဲဆါအီၤ နာ်က့တကနၣ်ဃုာ်ဘၣ်နီၤ. ဖျါမၤဒ်သိးလၢအဝဲအိၣ်ဒီးခံတခါလၢပှၤအိၣ်န့ၣ်လၢအလီၢ်ခံလၢ ပှၤဒိၣ်နီၣ်မ့ၢ်ပှၤတၢၣ်အီၤတဒူၣ်န့ၣ်, တၢ်ဂ့ၢ်ခံမံၤတမံၤန့ၣ် အဝဲတဲဝဲဘၣ်ဃးလၢ แก๊ง call center, call center လၢကီၢ်ပယီၤပူၤ, လၢ Cambodia ပူၤ, ဒီးတကးဒံးဘၣ်လၢ ကညီကီၢ်စဲၣ်ကိးလၢ KNU အတၢ်ပၢဟီၣ်ကဝီၤ, အဝဲဒၣ် စံးဝဲဒၣ် သ့ၣ်ညါဝဲတၢ်ဂ့ၢ်လီၤတံၢ်လီၤဆဲးလၢ Cambodia ကမ်ပူၤဆါန့ၣ်မ့ၢ် လၢ ပွဲပဲးန့ၣ် တဲဝဲဒၣ်တၢးပှဲၤကထၢလဲၣ် ကထၢ 20 ဘျဲၣ်, အဝဲန့ၣ် ယိၤ ပှၤလၢအလဲၤကွံာ်လီၤက့န့ၣ် ပၣ်ဃုာ်စ့ၢ်ကီးဖဲန့ၣ် တဲဝဲဒၣ်ဒ်န့ၣ်နီၤ, ဒီးတၢ်မၢလီၤလံ တၢ်မၢဝဲဒၣ် Cambodia အကီၢ်ခိၣ်ကီၢ်နၢ် လၢန့ၣ်တၢ်မၢလီၤပယီၤကတိၤသကိးတၢ်ဒီးပယီၤလံ, ဒီးကတိၤသကိးတၢ်ဒီး KNU အခိၣ်အနၢ်စ့ၢ်ကီးလံတဲဝဲ, တၢ်တခါန့ၣ် ပှၤမၤတၢ်ကစီၣ်တဂၤ ပဲာ်ထံနီၤဖးဝဲတဲမး, အကတိၤသကိးဝဲဝံၤတပှၢ်တၢၢ် သ့နီၢ်ကီၢ်က့ဧါ, ဒီးအဝဲတဲဖျါထီၣ်ဝဲဒၣ်လၢ တၢ်ကတိၤလီၤတၢ်န့ၣ် တဲဝဲဒၣ်နီၤ, ဝံသးစူၤမၤလီၤမၢ်ကွံာ်န့ၢ်ပှၤတထံၣ် ဖီၣ်န့ၢ်ပှၤတထံၣ်နီၤ, ဘၣ်ဃးလၢတၢ်အီၣ်လံၣ်အီၣ်လီလၢ online အပူၤဒီး တၢ်ဆါအီၣ်ပှၤကညီသ့ၣ်တဖၣ်ဒီးတၢ်နုာ်လီၤလၢပှၤ book bank ပူၤလၢ บัญชี ပူၤ ထုးထီၣ်အီၣ်ကလီဝံၤပှၤစ့သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ထၣ်စံးန့ၣ် ကဂဲၤဝဲတၢ်ဂ့ၢ်ဖးဒိၣ်တခါအံၤ, တဲဝဲဒၣ် သးတဲသကိးဒီးပယီၤဒီး Cambodia ဒီး KNU န့ၣ်ဝံၤလံ. သုမ့ၢ်တမၤန့ၢ်ပှၤဘၣ်န့ၣ် သုမ့ၢ်တဖီၣ်န့ၢ်ပှၤဘၣ်န့ၣ် သးဝဲသးကဆှၢဃီၤသးပှၤဒၣ်ဝဲလဲၤဖံးတၢ်မၤတၢ်န့ၣ်လီၤ. ပှၤတဂၤအံၤတုၤလၢ အဝဲဒၣ်ပမ့ၢ်ကွၢ်တမ့ၢ်ကီၢ်ခိၣ်ဘၣ်, ဒီးတမ့ၢ်ပဒိၣ်ဖးဒိၣ်နီတကပၤဘၣ်. ဘၣ်ဆၣ်သနာ်က့ အတၢ်စိတၢ်ကမီၤလၢအကတိၤလီၤတၢ်သ့ၣ်တဖၣ် လၢကီၢ်ရ့ၣ်ကိးဘ့ၣ်ဒဲးန့ၣ် အဝဲဖုၣ်ထါအဖးတံၢ်န့ၣ် ဒိးတၢ်မၤနၢၤနၤဧၢနီၤ. ခီဖျိထုးန့ၢ်ပှၤသူၣ်ပှၤသးဘၣ်ပှၤသး, ပှၤအါဂၤတဲလၢအကဘၣ်မ့ၢ်ဒ်သိး ပိာ်ခွါတဂၤလီၤ, hero တဂၤအံၤလီၤ, လၢအကမၤလီၤမၢ်ကွံာ်တၢ်မူးတၢ်ကွဲဒီးကမၤလီၤမၢ်ကွံာ်တၢ်လံၣ်မူးလံၣ်မၢ်သ့ၣ်တဖၣ် လၢထံပူၤကီၢ်ပူၤကသ့, အပနၢ်အီၣ်ပှၤတဂၤအံၤလီၤ. ပှၤကမျၢၢ်ဖိသ့ၣ်တဖၣ်န့ၣ် အဝဲပှ့ၤထီၣ်ဝဲဒၣ်အကလုၢ်ကန့ၣ်, အန့ၣ် ပမ့ၢ်ကွၢ်က့ၤန့ၣ် ဖါတံၢ်ထၣ်စံးဆှၢဃီၤပှၤသ့အသ့ ဘၣ်မတၤဒ်လဲၣ်, တၢ်ဂ့ၢ်တၢ်ကျိၤတၢ်ကီတၢ်ခဲသ့ၣ်တဖၣ်အံၤ အမ့ၢ်ဘၣ်ဃးဒီးကီၢ်ကၠီၣ်တဲၣ်, အမ့ၢ်ဘၣ်ထံးဒီးကီၢ်ကၠီၣ်တဲၣ်, မ့ၢ်ကဲထီၣ်တၢ်ကီတၢ်ခဲလၢကီၢ်ကၠီၣ်တဲၣ်အဂီၢ်, ကီၢ်ကၠီၣ်တဲၣ်ခိၣ်နၢ်လၢအဘူၣ်သ့ၣ်တဖၣ်န့ၣ် မၤဝဲဒၣ်သ့န့ၣ်လီၤ. ဒီးပမ့ၢ်ကွၢ်က့ၤလၢကီၢ်ပယီၤပူၤန့ၣ် တရူးသ့ၣ်တဖၣ် ဟဲနုာ်လီၤဟဲမၤတၢ်လံၣ်အီၣ်လီအီၣ်တခါအံၤ ဂီၢ်မုၢ်ဂီၢ်ပၤ ဒီးတရူးအကီၢ်ခိၣ်န့ၣ် ဆှၢဃီၤဝဲအသုးအ commando သ့ၣ်တဖၣ်န့ၣ် နုာ်ဃီၤလၢကီၢ်ပယီၤပူၤ ဖီၣ်န့ၢ်ဒီးက့ၤတီက့ၤဝဲဒၣ်လၢကဘီယူၤ, က့ၤတီက့ၤဝဲလၢကဘီယူၤ အါတက့ၢ်န့ၣ် မ့ၢ်တမၢအီၣ်နးဝဲ မ့ၢ်တဒၢလၢဃိာ်ပူၤဘၣ် အိၣ်ဒၣ်မၤသံဝဲ, အဝဲဒၣ်န့ၣ် တၢ်တဲာ်တဲာ်ဖျုဖျုလၢတရူးမၤဝဲ, အဃိသတးန့ၣ် ဖျါမၤအသးဒ်သိးလၢ ဖါတံၢ်ထၣ်စံးအတၢ်တိာ်ကျဲၤဝဲ, အဝဲဒၣ်ကမၤဝဲဒ်သိးလၢတရူးအကီၢ်ခိၣ်မၤဝဲအသိး, နမ့ၢ်အိၣ်လၢကီၢ်မတၤဒ်လဲၣ်သ့, ဘၣ်ဆၣ်သနာ်က့ မ့ၢ်ကဲထီၣ်တၢ်ကီတၢ်ခဲလၢကီၢ်ကၠီၣ်တဲၣ်အဂီၢ်န့ၣ် ပပျဲသုတသ့ဘၣ်. အဝဲန့ၣ်လီၤ ဒ်သိးတဲတၢ်ကစီၣ်ဖုၣ်ကိာ်ဖိခံခါဒီး တဖုၣ်က့ဘၣ်နၤ နီၢ်ကီၢ်ခီန့ၣ် ယမၤလီၤဖုၣ်အီၤဝဲဒၣ် မ့မ့ၢ်လၢ စူထံဆါယုၣ် အဝဲအပဲာ်ထံနီၤဖးဝံခီၣ်ဝဲဒၣ်န့ၣ် ပှၤတဖုၣ်ဘၣ်. သနာ်က့ ကတဲဘၣ်ဃးလၢအတၢ်ကတိၤလီၤလၢအဝဲကမၤနီၢ်ကီၢ်တၢ် တၢ်ဂ့ၢ်ခံခါ ဟ့ၣ်ပလီၢ်ပာ်စၢၤဝဲလံ. အဝဲတခါန့ၣ် ဘၣ်ဃးလၢထံဂၤကီၢ်ဂၤ တမ့ၢ်ကီၢ်ကၠီၣ်တဲၣ်ပူၤဘၣ်. အဝဲတခါန့ၣ်လၢကီၢ်ကၠီၣ်တဲၣ်ပူၤ အဃိသတးန့ၣ် ပ မ့ၢ်ကွၢ်က့ၤပှၤတဂၤအံၤန့ၣ် ခိၣ်နၢ်ကီၢ်ခိၣ်လီၢ်လံၤတဂၤအံၤ ဟဲက့ၤကဒါတဘျီညါအံၤ ဖျါမးဒ်သိး အတၢ်စိတၢ်ကမီၤန့ၣ် ဒိၣ်နီၢ်မ့ၢ်ပှၤကဲကီၢ်ခိၣ် ပှၤကဲတၢ်ခိၣ်တၢ်နၢ်ပဒိၣ်ဖးဒိၣ်ခဲလၢာ်ခဲဆ့. အဃိသတးန့ၣ် အဝဲမၤဝဲဒ်အံၤ မ့ၢ်ကဲထီၣ်ပာ်ထီ မ့ၢ်ပှဲၤထီၣ်တၢ်နီၢ်ကီၢ်န့ၣ် ခဲကီၢ်တထၢန့ၣ် တပူၤဒီးအဝဲကဲကီၢ်ခိၣ်ဘၣ်. လီၤတံၢ်ဝဲန့ၣ် ကမ့ၢ်ဝဲ တၢ်ဘၣ်ပှၤထံဖိကီၢ်ဖိအသး ဒီးတၢ်ဖီၣ်တၢ်ဖးတၢ်ဟ့ၣ်လီၤအမးသ့ၣ်တဖၣ်န့ၣ် ပှၤအါ အ percent အါန့ၣ် ကက့ၤက့ၤဝဲဒၣ်လၢ ဖါတံၢ်ထၣ်စံးအအိၣ်န့ၣ်လီၤ. ပကတဲမးနီၤ. တၢ်ဘျုးဒိၣ်မးလီၤ. မ့ၢ်ဝဲတၢ်ကစီၣ်ဒုးနၢ်ပၢၢ်ဒုးသ့ၣ်ညါခံခါနီၤ. တၢ်ကစီၣ်တခါအံၤန့ၣ် အဘၣ်တၢ်ပာ်ဖျါထီၣ်အီၤတသီခံသီလံ ပာ်လီၤဝဲခံသီ. တၢ်ဂ့ၢ်ခံခါဃီဒီး ယတဟဲတဲလီၤဘၣ်ဒံးဘၣ်ဒီး တဂီၤညါအံၤ ဟဲတဲလီၤ ဂုာ်ဒိကနၣ်ဂုာ်ဒီပုၢ်ဝဲၢ် ပှၤလၢအပိာ်ထွဲယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.